အဆိပစံးဘျုးဘၣ်ကစၢ်ယွၤဒိၣ်မးလၢ ကစၢ်ယွၤပာ်မူနၤ ဒီးကစၢ်ယွၤပာ်မူယၤ, ကစၢ်ယွၤလၢအပာ်မူပှၤတဂၤအံၤ, မ်အမံၤကဒိးဘၣ်တၢ်လၤကပီၤအစိၤစိၤဃၣ်န့ၣ်တက့ၢ်. တနံၤညါအံၤ သးအိၣ်ဟဲဂ့ၤဘၣ် မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢကစၢ်ယွၤအကလုၢ်ကထါလၢတၢ်မ့ၢ်တၢ်တီ, ဖဲ 2 မိၤၡ့ 12 အပူၤန့ၣ် ပကထံၣ်ဘၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်ကဲဝဲဒၣ်ကုၢ်အနံၣ် 430 လၢအဲၤကူပတူးအပူၤ, ဖဲ 2 မိၤၡ့ 12 အဆၢဖိ 40 န့ၣ်, ဘၣ်ဆၣ်ဖဲအဝဲသ့ၣ်ကဲကုၢ်န့ၣ် အခီပညီကုၢ်န့ၣ် ဒ်သိး ဘၣ်တၢ်စၢဃာ်အီၤ ဟးထီၣ်တန့ၢ်ဘၣ်, ထူၣ်ဖျဲးထီၣ်တသ့ဘၣ်. ပှၤလဲၤပှ့ၤအဝဲသ့ၣ်မ့ၢ်အိၣ်မးဒီး အဝဲသ့ၣ်ဟးထီၣ်သ့, ပှၤလဲၤဟံးန့ၢ်အဝဲသ့ၣ်မ့ၢ်အိၣ်မးဒီးအဝဲသ့ၣ်ဟးထီၣ်သ့. ပကထံၣ်ဘၣ် ပှၤအံၣ်စရ့လးဖိသ့ၣ်တဖၣ်အံၤ အကစၢ်ဒၣ်ဝဲအိၣ်လၢကုၢ်အလီၢ်န့ၣ် ဟးထီၣ်တသ့ဘၣ်, ထုးထီၣ်အသးတသ့ဘၣ်, ဒီးကစၢ်ယွၤဘၣ်ဃုထၢထီၣ်န့ၢ်ဝဲ စီၤမိၤၡ့ လၢကလဲၤထုးထီၣ်က့ၤအဝဲသ့ၣ်လၢကီၢ်အဲၤကူပတူးအပူၤလီၤ. ဒ်န့ၣ်အသိးလီၤ လၢပတၢ်အိၣ်မူအပူၤ, ပမ့ၢ်ပှၤဟီၣ်ခိၣ်ဖိတဖၣ်န့ၣ်, ပဘၣ်အိၣ်လၢတၢ်စၢဃာ်အပူၤ, ပဘၣ်အိၣ်လၢတၢ်သိၣ်တၢ်သီတၢ်စၢဃာ်အဖီလာ်, ပဘၣ်အိၣ်လၢတၢ်မူၤတၢ်ဘှီးအတၢ်စၢဃာ်အဖီလာ်, ပဘၣ်အိၣ်လၢတၢ်အါမံၤအတၢ်စၢဃာ်ပှၤအဖီလာ်. ပှၤတဂၤလၢအတထူၣ်ဖျဲးထီၣ်လၢမုၣ်ကီၤလံၢ်အတၢ်စၢဃာ်ဘၣ်န့ၣ် မ့ၢ်ပှၤတဂၤလၢအအိၣ်ဒံးလၢတၢ်ဒဲးဘးအပူၤလီၤ. တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. တၢ်သံဝဲန့ၣ်မ့ၢ်ဝဲဒၣ်လရာ်လီၤ. ပကထူၣ်ဖျဲးထီၣ်လၢမုၣ်ကီၤလံၢ်အတၢ်စၢဃာ်, ပကထူၣ်ဖျဲးထီၣ်လၢ ဟီၣ်ခိၣ်အတၢ်စၢဃာ်ပှၤ, တၢ်မူၤတၢ်ဘှီးအတၢ်စၢဃာ်ပှၤန့ၣ် ပလိၣ်ဘၣ်ပှၤပှ့ၤက့ၤပှၤ. ပကတဲလၢဖုၣ်န့ၣ် ပှၤလၢဟီၣ်ခိၣ်အံၤန့ၣ် ပှ့ၤက့ၤပှၤတသ့နီတဂၤဘၣ်. ရိမ့ၤ 3:23 န့ၣ် တဲဒၣ် ပှၤခဲလၢာ်မၤတၢ်ဒဲးဘးဒီး တချုးန့ၢ်ဘၣ်ယွၤလၤကပီၤဘၣ်. ပှၤလၢဟီၣ်ခိၣ်အံၤန့ၣ် အတလီၤဆီဘၣ်. အဒ်သိးသိးလီၤ. ပှၤလၢအအိၣ်မူလၢဟီၣ်ခိၣ်အံၤ မ့ၢ်ဒၣ်တၢ်ဒဲးဘးအကုၢ်အပှၤ, မုၣ်ကီၤလံၢ်အကုၢ်အပှၤလီၤ. ဘၣ်ဆၣ်န့ၣ် ခီဖျိလၢကစၢ်ယွၤန့ၣ်အဲၣ်ဘၣ်ပှၤ, ကစၢ်ယွၤန့ၣ်သးကညီၤပှၤ, အဃိန့ၣ် ကစၢ်ယွၤဟ့ၣ်လီၤဝဲအဖိခွါကစၢ်ယ့ၣ်ၡူးခရံာ် လၢအကဟဲထုးထီၣ်ပှၤလၢတၢ်ဒဲးဘး, ကထုးထီၣ်ပှၤလၢကုၢ်အလီၢ်, ကထုးထီၣ်ပှၤလၢတၢ်စၢဃာ်အကလုာ်ကလုာ်အပူၤ, အဃိန့ၣ် အဝဲဒၣ်မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်လီၤ. တၢ်ဒဲးဘးဟီန့ၣ် ခီဖျိလၢ သ့ၣ်သ့ၣ်ညါတၢ်ဂ့ၤဒီးတၢ်အၢအသၣ်တဖျၢၣ်အဃိန့ၣ်, ပဝဲဒၣ်ပကဲထီၣ်ပှၤတၢ်ဒဲးဘးဖိဘၣ်ဆၣ်န့ၣ်, ကစၢ်ယွၤအတၢ်အဲၣ်ပှၤအိၣ်လီၤ. ရိမ့ၤဆၢဒိၣ် 5 ဆၢဖိ 8 န့ၣ်ဒၣ် မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်တၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ပမ့ၢ်ပှၤတၢ်ဒဲးဘးဖိအဆၢကတီၢ်, ပအိၣ်လၢတၢ်ဒဲးဘးဖိအဆၢကတီၢ်န့ၣ် ကစၢ်ယွၤန့ၣ်အဲၣ်ဘၣ်ပှၤသးအိၣ်ပှၤ, ဟ့ၣ်လီၤဝဲဖိခွါကစၢ်ယ့ၣ်ၡူးခရံာ်လၢကဟဲဟံးထီၣ်က့ၤပတၢ်သရူးတၢ်ကမၣ်လီၤ. ကစၢ်ယွၤအကလုၢ်ကထါတဲဝဲဒၣ်လၢ မၤတၢ်အဆၢဒိၣ် 10 ဆၢဖိ 43 န့ၣ်တဲဒၣ် ဝံခဲလၢာ်အုၣ်အသးလၢပှၤတဂၤန့ၣ်အဂ့ၢ်တဲဒၣ် ပှၤလၢအစူၢ်က့ၤနာ်က့ၤအီၤန့ၣ် အတၢ်ဒဲးဘးကပျၢ်လီၤ. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် အၢၣ်လီၤအီလီၤကစၢ်ယ့ၣ်ၡူးခရံာ် မ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ် အဝဲန့ၣ်အတၢ်ဒဲးဘးကပျၢ်လီၤ. ဖဲပကဲဝဲဒၣ်တၢ်ဒဲးဘးအကုၢ်အပှၤဆၢကတီၢ်န့ၣ်တဲဒၣ် ပဟးထီၣ်တန့ၢ်ဘၣ်, ပထုးထီၣ်ပသးတသ့ဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်ဟီဒုးတဲဝဲဒၣ်လၢ ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢၤသ့ၣ်ဧၢ, ဟဲဆူယအိၣ်တက့ၢ်ဒီးကဒုးအိၣ်ဘှံးသုလီၤ. ကစၢ်ယ့ၣ်ၡူးခရံာ် ကဝံန့ၢ်ပှၤတၢ်ဝံ, ကဒုးအိၣ်ဘှံးပှၤ ပမ့ၢ်ဟးက့ၤလၢကစၢ်ယ့ၣ်ၡူးခရံာ်အအိၣ်န့ၣ်, ရိမ့ၤ 3:24 န့ၣ်တဲဒၣ် သုဘၣ်တၢ်ပာ်တီပာ်လိၤသုကလီကလီလၢယွၤအဘျုးအဖှိၣ်လၢယ့ၣ်ၡူးခရံာ်တၢ်ပှ့ၤဘၣ်. နၤဒီးယၤ ပမ့ၢ်တဲလိာ်သးလၢယွၤအဖိန့ၣ် ပကနၣ်မုာ်လီၤ. တၢ်ဆၢကတီၢ်ခဲအံၤ ပမ့ၢ်တဲလိာ်သးလၢပှၤတီပှၤလိၤန့ၣ် ပှၤဟီၣ်ခိၣ်ဖိခဲအံၤန့ၣ် ကနၣ်ဝဲတလိၤနၢ်ကုလၢၤဘၣ်. ဘၣ်ဆၣ်ကစၢ်ယွၤအကလုၢ်ကထါတဲဝဲဒၣ်လၢ ရိမ့ၤ 3:24 န့ၣ် သုဘၣ်တၢ်ပာ်တီပာ်လိၤသုကလီကလီလၢယွၤအဘျုးအဖှိၣ်ယ့ၣ်ၡူးခရံာ်တၢ်ပှ့ၤ. ပမ့ၢ်ပှၤတီပှၤလိၤန့ၣ် တမ့ၢ်လၢပကစၢ်အတၢ်မၤဂ့ၤ, ပတၢ်မၤဂ့ၤတမ့ၢ်ဘၣ်. ကစၢ်ယ့ၣ်ၡူးခရံာ်ပှ့ၤပှၤလၢအသွံၣ်စီဆှံ, အဝဲန့ၣ် ပကဲထီၣ်ပှၤတီအလိၤ အဝဲန့ၣ် မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်လီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်ဒီး ကစၢ်ယ့ၣ်ၡူးခရံာ်ဟဲပှ့ၤပှၤတသ့ဘၣ်. ဘၣ်မနုၤလဲၣ်, ကစၢ်ယွၤမ့ၢ်ပှၤလၢအဟ့ၣ်လီၤတၢ်ကလုၢ်မးဒီး ကစၢ်ယ့ၣ်ၡူးခရံာ် ဟဲပှ့ၤက့ၤပှၤလီၤ. ကစၢ်ယွၤမ့ၢ်ပှၤလၢအဟ့ၣ်လီၤတၢ်ကလုၢ်လီၤ. ကစၢ်ယ့ၣ်ၡူးခရံာ်ဟဲလၢဟီၣ်ခိၣ် ပမ့ၢ်ဖးလံာ်စီဆှံ မးသဲ မၤကူး လူၤကၣ်, ပမ့ၢ်ဖး စးထီၣ်ဖးလံာ်စီဆှံ အသီတကတြူၢ်န့ၣ် နဖးအီၤတခါတခါန့ၣ် အဝဲန့ၣ်ကစၢ်ယ့ၣ်ၡူးခရံာ်တဲဒၣ် ယမၤတၢ်န့ၣ်ဖဲပၢ်အသးလီၤ. တမ့ၢ်လၢယဟဲယမၤဖဲယကစၢ်သးဘၣ်. မ့ၢ်ပၢ်မၢလၢယၤ ဒ်သိးပၢ်တၢ်ဘၣ်သးအသိးယမၤလီၤ. 1 ကရံၣ်သူး 6:28 တဲဒၣ် အဂ့ၢ်ဒ်အံၤ, တၢ်ပှ့ၤက့ၤသုလၢပှ့ၤလီၤ. မၤသးဒ်န့ၣ်ဒီးမၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. အခီပညီ ကစၢ်ယ့ၣ်ၡူးခရံာ်ပှ့ၤက့ၤပှၤဝံၤလံ, ပကဲဟီၣ်ခိၣ်ကူၣ် ပကဲတၢ်ဘၣ် ကစၢ်ယ့ၣ်ၡူးခရံာ်ပှ့ၤပှၤဝံၤလံ, ပနာ်ကစၢ်ယ့ၣ်ၡူးခရံာ်လံ, ပတၢ်အိၣ်မူန့ၣ်ကဘၣ်ဆီတလဲ. အဃိန့ၣ် ပတၢ်အိၣ်မူန့ၣ် ပကဘၣ်မၤလၤကပီၤကစၢ်ယွၤ, ပတဘၣ်အိၣ်မူလူၤဖဲပသး မၤဖဲပသးလၢၤဘၣ်. အခီပညီ နအၢၣ်လီၤအီလီၤလၢ ကစၢ်ယ့ၣ်ၡူးခရံာ်မ့ၢ်တအၢၣ်က့ၤခီၣ်က့ၤကစၢ်န့ၣ် နကဘၣ်ဆီတလဲ. နအၢၣ်လီၤအီလီၤလၢ ကစၢ်ယ့ၣ်ၡူးခရံာ်မ့ၢ်တအၢၣ်က့ၤခီၣ်က့ၤကစၢ် နတဲလၢနဲကစၢ်ယွၤလီၤ. နအိၣ်မူနလူၤဖဲသး နမၤဖဲသး အဝဲန့ၣ်နမ့ၢ်ပှၤလၢကတိၤတၢ် ပှၤလံၣ်တၢ်လီၤ. နတဲလၢနဲကစၢ်ယွၤ တနံၤတဆၢဒိၣ်နတဖးကစၢ်ယွၤကလုၢ်ကထါဘၣ်, အဝဲန့ၣ် နမ့ၢ်ပှၤလံၣ်တၢ်စ့ၢ်ကီးလီၤ. နမ့ၢ်တဲနဲကစၢ်ယွၤန့ၣ် ကိးမုၢ်နံၤဒဲး နကဘၣ်ဖးကစၢ်ယွၤကလုၢ်ကထါလီၤ. ကစၢ်ယ့ၣ်ၡူးခရံာ်တဲပှၤလၢ အအဲၣ်ယၤန့ၣ် ကတိၢ်န့ၢ်ယတၢ်မၤလိ. တၢ်မၤလိဟီဒုးအိၣ်ဝဲခံထံၣ်လီၤ. အဲၣ်ကစၢ်ယွၤဒီးအဲၣ်ပှၤလၢနဃၢၤ, နမ့ၢ်အဲၣ်ကစၢ်ယွၤဒီးနဘၣ်ဖးအကလုၢ်ကထါလီၤ. 1 ကရံၣ်သူး 7:23 တဲ တၢ်ပှ့ၤက့ၤသုလၢအပှ့ၤလီၤ. သုတကဲပှၤညီနီတဂၤအကုၢ်အပှၤတဂ့ၤ. လၢဟီၣ်ခိၣ်ပတဘၣ်ကဲတၢ်အကုၢ်အပှၤနီတမံၤဘၣ်. အခီပညီ ကစၢ်ယ့ၣ်ၡူးခရံာ်ပှ့ၤဝံၤလံ, ပတဘၣ်ကဲပှၤအကုၢ်ဘၣ်, ပတဘၣ်ကဲဟီၣ်ခိၣ်အကုၢ်ဘၣ်. ယိၤဟၣ် 1:25 တဲဒၣ်, ကစၢ်ယ့ၣ်ၡူးတဲ ယမ့ၢ်တၢ်ဂ့ၤဆၢထၢၣ်က့ၤဒီးတၢ်မူလီၤ. ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူလီၤ. ကစၢ်ယ့ၣ်ၡူးခရံာ် ပမ့ၢ်ကွၢ် အဝဲသံသၢသီ ဂဲၤဆၢထၢၣ်က့ၤ, အဃိန့ၣ် အဝဲအုၣ်အသးဘူၣ်လၢ ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကမူထီၣ်ဝဲလီၤ. ကလၤတံ 3:26 တဲဒၣ်, အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်လီၤ. ပကဲယွၤအဖိမ့ၢ် ပမ့ၢ်တအၢၣ်လီၤအီလီၤကစၢ်ယ့ၣ်ၡူးခရံာ်လၢ ပထးခိၣ်ဒီးနာ်လၢပသးဘၣ်န့ၣ်, တၢ်လၢယွၤအဖိန့ၣ် အတူၢ်အိၣ်အစံးအိၣ်က့လီၤ. အကဲဝဲ သုမ့ၢ်ယွၤအဖိလၢတၢ်နာ်ယ့ၣ်ၡူး, ခီပညီ ပမ့ၢ်တနာ်ကစၢ်ယ့ၣ်ၡူးခရံာ်ဘၣ်ဒီး ပတကဲယွၤအဖိဘၣ်န့ၣ်, ပမ့ၢ်တကဲယွၤအဖိဘၣ်ဒီး ပတဘၣ်ဃးဒီးကစၢ်ယွၤဘၣ်န့ၣ်, ပမ့ၢ်တဘၣ်ဃးဒီးကစၢ်ယွၤလၢမူခိၣ်ဘီမုၢ်န့ၣ် တဘၣ်ဃးဒီးပှၤဘၣ်. ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်မးဒီး ပကကဲဘၣ်ယွၤအဖိလီၤ. အဝဲန့ၣ် ကစၢ်ယွၤကလုၢ်ကထါတဲဝဲဒ်န့ၣ်, ပမ့ၢ်ကွၢ်ပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူအီၤဒီးဘၣ်ကဲကုၢ်, နာ်ယၤစ့ၢ်ကီးပကဲဟီၣ်ခိၣ်အကုၢ်လီၤ. ဒ်သိးပကထူၣ်ဖျဲးထီၣ်လၢကုၢ်လီၢ်န့ၣ် ကစၢ်ယ့ၣ်ၡူးခရံာ် ဟဲစိာ်ထီၣ်က့ၤပတၢ်သရူးတၢ်ကမၣ် ထီၣ်လၢထူၣ်စုညါလိၤန့ၣ်, အဝဲန့ၣ်စိာ်ထီၣ်က့ၤပတၢ်သရူးတၢ်ကမၣ်ခဲလၢာ်လီၤ. ပှၤလၢစူၢ်က့ၤနာ်က့ၤအီၤန့ၣ် အတၢ်ဒဲးဘးဘျၣ်, ပှၤလၢစူၢ်က့ၤနာ်က့ၤအီၤန့ၣ် ကန့ၢ်တၢ်အုၣ်က့ၤခီၣ်က့ၤ ကန့ၢ်ဘၣ်တၢ်မူထူယိာ်, အဝဲန့ၣ် မ့ၢ်တၢ်မ့ၢ်တၢ်တီန့ၣ်လီၤ. ဒ်သိးပှၤအံၣ်စရ့လးဖိသ့ၣ်တဖၣ်ကဟးထီၣ်အဃိန့ၣ် ကစၢ်ယွၤဃုထၢထီၣ်စီၤမိၤၡ့ဒီး စီၤမိၤၡ့ဘၣ်လဲၤဟံးထီၣ်န့ၢ်က့ၤအဝဲသ့ၣ် နာ်ယၤဒ်သိးပကထူၣ်ဖျဲးထီၣ်လၢ ဟီၣ်ခိၣ်တၢ်စၢဃာ် မုၣ်ကီၤလံၢ်တၢ်စၢဃာ် လၢတၢ်တၤကျိၣ်တၤစ့မ့ၢ်ဂ့ၤ, တၢ်သးကလိၤကလိၤမ့ၢ်ဂ့ၤ, တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်ပာ်ဒ့ၣ်ပာ်ကမၣ်ပှၤညီမ့ၢ်ဂ့ၤ, တၢ်ကွၢ်တလီၤပှၤညီမ့ၢ်ဂ့ၤ, ဘၣ်ဆၣ်ကစၢ်ယ့ၣ်ၡူးခရံာ်ဟဲပှ့ၤန့ၢ်ပှၤ စိာ်ထီၣ်လၢထူၣ်စုညါလၢာ်လံ. အဃိန့ၣ် မ်ပအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢယ့ၣ်ၡူးခရံာ်အပူၤတမံၤဃီန့ၣ်တက့ၢ်. ပတၢ်အိၣ်မူ ပခီၣ်ခါတခါဒၣ်လဲာ် ပကထွဲထီၣ်ခဲမုၢ်ဆ့ၣ်ခဲမါ ပတသ့ၣ်ညါဘၣ်. ဒီပုၢ်ဝဲၢ် မိၢ်ပၢ်သရၣ်သမါကိးဂၤ အဲၣ်ဒိးဟဲဂံၢ်ဟဲဘါနၤ, စံးဘျီ 118 ဆၢဖိ 8 န့ၣ် တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤသးလၢပှၤကညီအိၣ်တက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤသးလၢပဒိၣ်ဖးဒိၣ်အိၣ်တက့ၢ်လီၤ. နၤဒီးယၤပတၢ်အိၣ်မူပကဘၣ်ဃ့ၢ်လီၤ. ပတၢ်ဃ့ၢ် နတၢ်ဃ့ၢ်ဒီးယတၢ်ဃ့ၢ် တဒ်သိးဘၣ်. နတၢ်လဲၤခီဖျိဒီးယတၢ်လဲၤခီဖျိ တဒ်သိးဘၣ်. ဘၣ်ဆၣ်န့ၣ် ပှၤလၢအဃ့ၢ်ဆူကစၢ်ယွၤအအိၣ်န့ၣ် ဂ့ၤန့ၢ်တၢ်ဃ့ၢ်ဆူပဒိၣ်ဖးဒိၣ်လီၤ. နၤဒီးယၤပကဘၣ်ဃ့ၢ်ဆူကစၢ်ယွၤအအိၣ်လီၤ. ပတၢ်အိၣ်မူ ပှၤလၢအဒိးသန့ၤသးလၢကစၢ်ယွၤအအိၣ်န့ၣ် ဘၣ်ဆိၣ်ဂ့ၤလီၤ. နၤဒီးယၤ ပမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. ကစၢ်ယွၤပာ်ဒံးပှၤလၢပှၤမူအကျါဒံး, တနံၤဒီးတနံၤန့ၣ် ပှၤသံဒီဒူၣ်, ပတပာ်လၢပှၤသံကျါဒံးဘၣ်. ကစၢ်ယွၤပာ်မူနၤတနံၤညါလၢနကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢနဟံၣ်ဖိဃီဖိအဂီၢ်, ဒီးလၢပှၤအဂၤအဂီၢ်. နမ့ၢ်ဖီမ့ၤတကပၤန့ၣ် နဟံၣ်ဖိဃီဖိအီၣ်ဘၣ်, အဝဲန့ၣ် နကဲထီၣ်တၢ်ဆိၣ်ဂ့ၤဆိၣ်ဝါလၢနဟံၣ်ဖိဃီဖိအဂီၢ်, ဒီးနဘါထုကဖၣ်တၢ်, ဒီးနဘါထုကဖၣ်န့ၢ်ပှၤအဂၤအဂီၢ်, ဒီးနကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပှၤအဂၤအဂီၢ်, ဒီးနအိၣ်မူနမၤလၤကပီၤကစၢ်ယွၤန့ၣ် နတၢ်အိၣ်မူန့ၣ်ဘၣ်ဆိၣ်ဂ့ၤလီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ, ဆိၣ်ဂ့ၤသုဟံၣ်ဖိဃီဖိ, မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအိၣ်လၢ မူခိၣ်န့ၣ် လီၤဘၣ်လၢသုလိၤထူၣ်ထူၣ်တီၤတီၤတက့ၢ်. မ်ကစၢ်မံၤဒိးဘၣ်တၢ်လၤကပီၤလၢနတၢ်အိၣ်မူဒီးယတၢ်အိၣ်မူပူၤတက့ၢ်. ယဆိၣ်ဂ့ၤနၤလၢကစၢ်ယ့ၣ်ၡူးခရံာ်မံၤလီၤ. အၤမ့ၣ်.